မးသဲ အဆၢဒိၣ် 19. ဒီးတုၤယ့ၣ်ၡူးစံၣ်တဲၤတဲလီၤတၢ်ကတိၤတဖၣ်န့ၣ်ဝံၤဒီး, တၢ်မၤအသးလၢဟးထီၣ်လၢကီၢ်ကၤလံၤလါ, ဒီးဟဲဆူယူဒၤအကီၢ်ဃၢၤလၢယၤဒ့ၣ်ဝၤဘးခီလီၤ. ဒီးပှၤဂီၢ်မုၢ်ဖးဒိၣ်တဖၣ်ပိာ်ထီၣ်အခံ, ဒီးအဝဲဒၣ်မၤဘျါက့ၤအီၤဖဲန့ၣ်လီၤ. ဒီးပှၤဖၤရံၤၡဲသ့ၣ်တဖၣ်ဟဲဆူအအိၣ်, ဒီးလ့ပစီအီၤ, ဒီးစံးဝဲဒၣ်, ဖဲဒၣ်တၢ်အဂ့ၢ်ကိးမံၤဒဲးအဃိန့ၣ်, ပှၤကညီဂ့ၤပာ်မၤအမါစ့ၢ်ကီးဧါ. ဒီးအဝဲဒၣ်စံးဆၢတၢ်, ဒီးစံးဘၣ်အီၤ, ပှၤလၢအတ့လီၤပှၤကညီလၢအခီၣ်ထံးန့ၣ်, တ့လီၤအီၤပိာ်ခွါတဂၤ, ဒီးပိာ်မုၣ်တဂၤ, သုတဖးဘၣ်ဧါ. ဒီးစံးဝဲဒၣ်, အကူာ်မ့ၢ်ဒ်န့ၣ်ဒီး, ပိာ်ခွါကဟးသဒၣ်အမိၢ်ဒီးအပၢ်, ဒီးကဘျုးအသးဒီးအမါ, ဒီးတၢ်လၢပှၤခံဂၤန့ၣ် ကကဲထီၣ်တၢ်တသွံၣ်ဃီတညၣ်ဃီလီၤ. မၤသးဒ်န့ၣ်ဒီး, တမ့ၢ်လၢၤဘၣ်ပှၤခံဂၤဘၣ်, မ့ၢ်တသွံၣ်ဃီတညၣ်ဃီလီၤ. မ်ဒ်န့ၣ်ဒီး, တၢ်လၢယွၤပာ်ဃုာ်ဝဲန့ၣ်, မ်ပှၤကညီသုတထုးဖှိးတဂ့ၤ. ဒီးအဝဲသ့ၣ်စံးဘၣ်အီၤ, မ့မ့ၢ်ဒ်န့ၣ်ဒီး, ဘၣ်မနုၤလၢစီၤမိၤၡ့မၤလိာ်လၢပှၤကဟ့ၣ်လံာ်လီၤဖှီၣ်တဘ့ၣ်, ဒီးပာ်မၤအီၤလဲၣ်. အဝဲဒၣ်စံးဘၣ်အီၤ, မ့ၢ်သုသူၣ်ကိၢ်သးကိၢ်ဒီး, စီၤမိၤၡ့ဒုးပာ်မၤသုလၢသုမါလီၤ. ဘၣ်ဆၣ်ဒီးလၢအခီၣ်ထံးန့ၣ် တမ့ၢ်ဘၣ်ဒ်န့ၣ်ဘၣ်. ဒီးယဲဒၣ်အံၤ ယစံးဘၣ်တဲဘၣ်သု, ဖဲဒၣ်ပှၤလၢအပာ်မၤကွံာ်အမါ, လၢအတမ့ၢ်ဘၣ်တၢ်အဲၣ်ဘၢဝၤအဃိဘၣ်, ဒီးအိၣ်ဃုာ်ဒီးပိာ်မုၣ်လၢအဂၤတဂၤဂၤန့ၣ်, မ့ၢ်အအဲၣ်ဘၢမါလီၤ. ဒီးပှၤလၢအအိၣ်ဃုာ်ဒီးပိာ်မုၣ်လၢအဘၣ်တၢ်ပာ်မၤကွံာ်အီၤန့ၣ်, မၤကမၣ်ပှၤမါလီၤ. ဒီးအပျဲၢ်အဘီၣ်စံးဘၣ်အီၤ, တၢ်လၢပှၤကညီအိၣ်ဒီးအမါန့ၣ် မ့ၢ်မၤအသးဒ်န့ၣ်ဒီး, ပှၤတဂ့ၤန့ၢ်မါန့ၢ်ဝၤဘၣ်လီၤ. ဒီးအဝဲဒၣ်စံးဘၣ်အီၤ, တၢ်ကတိၤတထံၣ်အံၤ, ပှၤတူၢ်လိာ်တသ့ဘၣ်ခဲလၢာ်ဘၣ်. တူၢ်လိာ်ဝဲသ့ထဲပှၤလၢတၢ်ဟ့ၣ်တူၢ်လိာ်အီၤတဖၣ်ဧိၤလီၤ. အဂ့ၢ်ဒ်အံၤ, ပှၤတနီၤနီၤမ့ၢ်ပှၤဒ့ဒံၣ် လၢအမိၢ်အဟၢဖၢပူၤလံၤလံၤ, ဒီးတနီၤနီၤကဲထီၣ်ပှၤဒ့ဒံၣ် လၢပှၤကညီအစုပူၤ, ဒီးတနီၤနီၤမၤဒၣ်အသးလၢပှၤဒ့ဒံၣ် လၢမူခိၣ်အဘီအမုၢ်အဃိလီၤ. ပှၤလၢအတူၢ်လိာ်သ့ ကတူၢ်လိာ်ဒၣ်ဝဲတက့ၢ်. တုၤနုၤတဘျီ ပှၤဟဲစိာ်ဖိသၣ်တဖၣ်ဆူအအိၣ် ဒ်သိးအကပာ်အစုလၢအလိၤ ဒီးဘါထုကဖၣ်တၢ်လီၤ. ဒီးအပျဲၢ်အဘီၣ်ဒူပှၤတဖၣ်န့ၣ်အလိၤလီၤ. ဒီးယ့ၣ်ၡူးစံးဝဲဒၣ်, ပျဲဖိသၣ်န့ၣ်တက့ၢ်. ဒီးသုတတြီအဟဲဆူယအိၣ်တဂ့ၤ. အဂ့ၢ်ဒ်အံၤ, မူခိၣ်အဘီဖိမုၢ်ဖိ မ့ၢ်ပှၤဒ်န့ၣ်အသိးလီၤ. ဒီးပာ်ထီၣ်အစုလၢအလိၤ, ဒီးဟးထီၣ်ကွံာ်ဝဲဖဲန့ၣ်လီၤ. ဒီးကွၢ်ကွၢ်, ပှၤတဂၤဟဲဆူအအိၣ်, ဒီးစံးဘၣ်အီၤ, သရၣ်လၢအဂ့ၤဧၢ, ဒ်သိးယကအိၣ်ဒီးတၢ်မူအထူအယိာ်ဒီး, ယဘၣ်မၤတၢ်ဂ့ၤမနုၤတမံၤလဲၣ်. ဒီးစံးဘၣ်အီၤ, ဘၣ်မနုၤလၢနကိးယၤလၢပှၤအဂ့ၤလဲၣ်. ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. ဘၣ်ဆၣ်ဒီး တၢ်မ့ၢ်မိၢ်လဲၤနုာ်ဘၣ်နသးဆူတၢ်မုာ်ပူၤဒီး, တိၢ်န့ၢ်ဖံးဃာ်တၢ်မၤလိာ်တဖၣ်တက့ၢ်. ဒီးစံးဘၣ်အီၤ, ဖဲလဲၣ်တဖၣ်လဲၣ်. ဒီးယ့ၣ်ၡူးစံးဝဲဒၣ်, မၤသံပှၤကညီတဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဟုၣ်တၢ်တဂ့ၤ, အုၣ်နသးကဘျံးကဘျၣ်တဂ့ၤ, ယူးယီၣ်နမိၢ်နပၢ်တက့ၢ်. အဲၣ်ပှၤလၢနဃၢၤ ဒ်နအဲၣ်လီၤနသးအသိးတက့ၢ်. ဒီးပှၤဖိသၣ်ခွါတဂၤန့ၣ်စံးဘၣ်အီၤ, တၢ်န့ၣ်တဖၣ်ခဲလၢာ် ယတိၢ်န့ၢ်လၢယဖိသၣ်ခွါထီၣ်လံၤလံၤန့ၣ်လီၤ. ယတလၢတပှဲၤဒံးဘၣ် လၢမနုၤတမံၤလဲၣ်. ဒီးယ့ၣ်ၡူးစံးဘၣ်အီၤ, နသးမ့ၢ်အိၣ်လၢနကလၢထီၣ်ပှဲၤထီၣ်ဒီး, လဲၤဆါလီၤကွံာ်နစုလီၢ်ခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးဟဲပိာ်ယခံတက့ၢ်. ဒီးတုၤပှၤဖိသၣ်ခွါနၢ်ဟူတၢ်ကတိၤတထံၣ်န့ၣ်ဒီး, အသူၣ်အုးအသးအုး ဒီးက့ၤက့ၤဝဲလီၤ. အဂ့ၢ်ဒ်အံၤ, အစုလီၢ်ခီၣ်ခိၣ်အိၣ်အါမးလီၤ. တုၤနုၤတစု ယ့ၣ်ၡူးစံးဘၣ်အပျဲၢ်အဘီၣ်, ယစံးဘၣ်တဲဘၣ်သုတီတီအံၤ, လၢပှၤအထူအတီၢ်ကလဲၤနုာ်ဆူမူခိၣ်အဘီအမုၢ်အပူၤကီမးလီၤ. မၤကဒီးတစု, ယစံးဘၣ်တဲဘၣ်သုလၢကီၤလၤအူဝၣ်ဖျိထးအမဲာ်ခံ, ညီနုၢ်ပှၤအထူအတီၢ်လဲၤနုာ်ဆူယွၤအဘီအမုၢ်တက့ၢ်လီၤ. ဒီးတုၤအပျဲၢ်အဘီၣ်တဖၣ်နၢ်ဟူဝဲဒီး, ပာ်အသးကမၢကမၣ်ဒိၣ်ဒိၣ်ကလဲာ်, ဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး, မ့ၢ်မတၤကတုၤလၢတၢ်အုၣ်က့ၤခီၣ်က့ၤအီၤသ့တဂၤလဲၣ်. ဒီးယ့ၣ်ၡူးကွၢ်ထံတၢ်, ဒီးစံးဘၣ်အီၤ, တၢ်အံၤတသ့ဘၣ်လၢပှၤကညီဘၣ်. မ့မ့ၢ်ယွၤန့ၣ်သ့တၢ်လၢာ်လီၤ. တုၤနုၤတစု စီၤပ့းတရူးစံးဆၢတၢ်, ဒီးစံးဝဲဒၣ်, ကွၢ်ကွၢ်, ပဝဲဒၣ်အံၤ ပဟးသဒၣ်တၢ်ခဲလၢာ်, ဒီးပပိာ်နခံလံ. မၤသးဒ်န့ၣ်ဒီး ပကန့ၢ်တၢ်မနုၤတမံၤလဲၣ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, ပှၤလၢအပိာ်ယခံသုဝဲသ့ၣ် လၢတၢ်မၤက့ၤအသးလၢအသီအပူၤ, တုၤပှၤကညီဖိခွါအံၤ ကဆ့ၣ်နီၤလၢအလီၢ်ပစိာ်ကဃုကညီၤအဖီခိၣ်ဒီး, သုဝဲသ့ၣ်အံၤ သုကဆ့ၣ်နီၤစ့ၢ်ကီးလၢလီၢ်ပစိာ် 12 ဖျၢၣ်အဖီခိၣ်, ဒီးသုကစံၣ်ညီၣ်အံၣ်စရ့လး 12 ဒုးန့ၣ်လီၤ. ဒီးကယဲၢ်ပှၤလၢအဟးသဒၣ်အဟံၣ်အဃီမ့ၢ်ဂ့ၤ, အဒီပုၢ်ဝဲၢ်မုၣ်မ့ၢ်ဂ့ၤ, အဒီပုၢ်ဝဲၢ်ခွါမ့ၢ်ဂ့ၤ, အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အဖိအလံၤမ့ၢ်ဂ့ၤ, အစံာ်အပျီမ့ၢ်ဂ့ၤ, လၢယမံၤအဃိကိးဂၤဒဲးန့ၣ်, ကန့ၢ်ဘၣ်က့ၤဝဲအါန့ၢ်အလီၢ် 100, ဒီးကန့ၢ်ဘၣ်သါတၢ်မူအထူအယိာ်လီၤ. ဘၣ်ဆၣ်ဒီး ပှၤအိၣ်ဝဲလၢညါအါဂၤ ကအိၣ်က့ၤဝဲလၢခံ, ဒီးပှၤလၢခံတဖၣ် ကအိၣ်က့ၤဝဲလၢညါလီၤ.